355 တဂၤဒ်သၢခိၣ်န့ၣ် ဘၣ်ဒီးလၢပှၤကွဲးန့ၣ်သံန့ၣ် ခါက့ၤပာ်တ့ၢ်ဃာ်ဝဲနီၤနီၤ. ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ်နီၤ, အဝဲဒၣ်တနံၤညါအံၤဒ်န့ၣ် ကပျးန့ၢ်သုတၢ်ဂီၤမူဖိတစဲးဖိမ့ၢ်နီၤ, တၢ်ဂီၤမူတခါန့ၣ် ဘၣ်ဃးလၢ Cobra မ့ၢ်နီၤ, Cobra တကပၤနီၤ. အဝဲသ့ၣ်မၤန့ၢ်ဝဲဒၣ်ဒုၣ်ဒါအကျိသ့ၣ်တဖၣ်မ့ၢ်နီၤ, ဒ်မ့ၢ်ဝဲဒၣ် RPG သ့ၣ် NATO သ့ၣ် တၢ်တဆၢမ့ၢ်နီၤ, ဝံၤလီၤဒီး ကျိအကလုာ်ကလုာ်နီၤ, ကဲသိးဒီး အန့ၢ်ဝဲဒၣ် 127 ခိၣ်မ့ၢ်ဂ့ၤနီၤ, ဒီး 60 မမ မ့ၢ်ဂ့ၤ, 81 မမ မ့ၢ်ဂ့ၤမ့ၢ်နီၤ, တၢ်စုကဝဲၤသ့ၣ်တဖၣ်န့ၣ်မ့ၢ်နီၤ, အဝဲပကပျးသုတၢ်ဂီၤမူနီၤ, ကဲသိးသုကထံၣ်နီၤ, ဒီးခါဆူညါနာ်က့ဒီး သးပ့ၤနီၣ် ပတၢ်ပၢၢ်ဆၢတၢ်ဖံးတၢ်မၤတဂ့ၤနီၤ, အဝဲဒၣ်ဟ့ၣ်ဂံၢ်ဘါစၢၤပှၤနီၤ, လၢပကမၤဝံၤဒၣ် ပကတဲလိၤလိၤအီၤဒ်န့ၣ် မ့ၢ်ဝံၤဒ်သ့ၣ်တဖၣ်မ့ၢ်နီၤ, သုကဆီၣ်ထွဲမၤစၢၤပှၤမ့ၢ်နီၤ, နာ်က့ဒီးလီၤစဲးခဲ ပလိၣ်ဘၣ်စ့ၢ်ကီးနီၤ, ဂ့ၢ်ဂီၢ်အူတၢ်တိစၢၤမၤစၢၤ အဝဲဒၣ်စ့ယိၤဒီးကဘၣ်ခံကလီၢ်အံၤမ့ၢ်နီၤ, ခံကလီၢ်အဃိန့ၣ် အဝဲဒၣ်သုမ့ၢ်သးဆူၣ်မ့ၢ်နီၤ, ကညီဖိထံဖိကီၢ်ဖိခဲလၢာ်မ့ၢ်သးဆူၣ်ဒီးမၤစၢၤသ့, နီၤ သုဆဲးကျိးဘျီဃီလၢ အဝဲဒၣ်ကၠီဒိးဒဲန့ၣ်အအိၣ်န့ၣ် ယတဲကျၢၤဝံၤလံ, အဝဲဒၣ်တၢ်တခါအံၤဒ်န့ၣ် အဝဲသုမ့ၢ်ဆှၢစ့အီၤဒီး တၢ်ဂ့ၢ်တၢ်ကျိၤတၢ်မနုၤလဲၣ်သ့ၣ်တဖၣ်န့ၣ် အဝဲကတဲပျးသုလီၤတံၢ်လီၤဆဲးလီၤ. တၢ်တခါန့ၣ် အရ့ဒိၣ်သပှၢ်တၢၢ်နီၤ, အလၢတၢ်ဟူးတၢ်ဂဲၤသ့ၣ်တဖၣ်အဂီၢ်န့ၣ် နာ်က့ဒီးယတကိးပျးသုလၢတၢ်ချၢလိၤလိၤဘၣ်. နာ်က့ဒ်န့ၣ် လၢသုသးဆူၣ်မၤစၢၤဒၣ်တၢ်ဘံၣ်တၢ်ဘၢတၢ်ဖံးတၢ်မၤနီၤ, လၢအရ့ဒိၣ်တခါအံၤဖီခိၣ်န့ၣ် သုမၤစၢၤသ့လီၤ. အဝဲဒၣ် တၢ်တခါန့ၣ်ဒီး ယဆိကမိၣ်န့ၣ် သရၣ်ဒိးဒဲနာ်က့ကတဲလီၤပျးဝဲယံၤမ့ၢ်နီၤ, တၢ်လိၣ်တၢ်လဲၤသ့ၣ်တဖၣ်န့ၣ် အလိၣ်ဘၣ်ဝဲဒၣ်နီၤ, အရ့ဒိၣ်လီၤ, အကဲဘျုးလီၤ, အထံၣ်ယါမုၢ်အိၣ်လီၤ, လၢတၢ်ပၢၢ်ဆၢတၢ်ဖံးတၢ်မၤ တၢ်ဖိတၢ်လံၤတခါန့ၣ် ကလဲၤဝဲဒၣ်လၢ Cobra အအိၣ်လိၤလိၤလီၤ, လၢစီၤကီၢ်အိၣ်လိၤလိၤလီၤ. ကျိၣ်စ့မ့ၢ်တုၤဝဲဒၣ်ခံကလီၢ်, ကွၢ်လၢမၤန့ၢ်နီၤ, အဝဲဒၣ်တမ့ၢ်လၢ ပဃ့ဆူၣ်လိာ်သးဘၣ်, ပအဲၣ်ဒိးလၢ အဝဲဒၣ်ပှၤကလုာ်သ့ၣ်တဖၣ်ကဖီၣ်သးစုဒီးမၤသကိးတၢ်ဃူဃူမ့ၢ်နီၤ, လၢတၢ်ပၢၢ်ဆၢတၢ်ဖံးတၢ်မၤနီၤ, န့ၢ်စးမ့ၢ်ဂ့ၤ န့ၢ်အါမ့ၢ်ဂ့ၤမ့ၢ်နီၤ, ဘၣ်မနုၤလဲၣ်န့ၣ် ပကွၢ်တကပၤလၢပှၤလၢအအိၣ်ဒီး သးသဟီၣ်နီၤ, လၢကဒုးဖျိးဝဲဒၣ်ဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်န့ၣ် ယံာ်လီၤအသးသမူမ့ၢ်နီၤ, လၢ အဝဲကလဲၤထီၣ်ဒုးလၢတၢ်မဲာ်ညါနီၤ, ဒီးကဘၣ်ပာ်တ့ၢ်ဝဲဒၣ် အဒိန့ၣ် မ့ၢ်ယံာ်လီၤအသးသမူန့ၣ် ကဘၣ်ပာ်တ့ၢ်ဝဲဒၣ်အဖိလံၤအဖိမါနီၤ, ကမုၣ်ကမဲဖိဃဲသ့ၣ် အဝဲသ့ၣ်တကိၢ်တဂီၤဘၣ်နီၤ, အဝဲသ့ၣ်သူၣ်ဆူၣ်သးဂဲၤလၢကဒုးတၢ်နီၤ, ကမၤန့ၢ်က့ၤထံသဘျ့ကီၢ်သဘျ့, ဒီး ကဲသိးပှၤသ့ၣ်တဖၣ် ပကက့ၤလီၤဘၣ်လၢထံလီၢ်ကီၢ်ပူၤနီၤ, ပက့ၤဘၣ်ဘျ့ဘျ့ဆှီဆှီ ပကအိၣ်ဘၣ်မုာ်မုာ်ခုၣ်ခုၣ်နီၤ, ဒီးအဒိဒီး ပမ့ၢ်က့ၤလီၤဘၣ်ဒီး ပကက့ၤလီၤဘၣ်ဆီတလဲဘၣ် passport ဖိလၢ အဝဲဒၣ်မၠၣ်ဝတံၤသ့ၣ်တကပၤ, ဘၣ်ဆိကမိၣ်ယၤန့ၣ်မ့ၢ်ယံၤမ့ၢ်နီၤ, ပကခီၣ်ဘၣ် visa ဒီးဆီတလဲဘၣ်ဒီးဘူးလီၤဝဲတစဲးဖိဧါ, တၢ်သ့ၣ်တဖၣ်န့ၣ်နီၤ, အဃိန့ၣ် ကဲသိးပကဆီတလဲဘၣ်ကဲန့ၣ်အဂီၢ်ဒီး ပလိၣ်ဘၣ်ဝဲဒၣ်သုတၢ်မၤစၢၤနီၤ, နီၢ်ကီၢ်လီၤ, လၢယဲယၤဒ်တဃ့ဘူးတၢ်နီတဘျီယံၤဘၣ်, ဃ့ဒုးဃ့မ့ၢ်နီၤ, ဃ့လၢတၢ်မ့ၢ်သးဒ်န့ၣ်, ယဃ့အီၤဒ်န့ၣ် ယတဲလၢယသမူသကိးလၢတၢ်ဖီလာ်လီၤမ့ၢ်နီၤ, လၢတၢ်ဖီခိၣ်အီၤဒ်ဒီး လၢ social media ယဲဒ်ယတမၤကြီဘၣ် အနါထံဖိကီၢ်ဖိလၢကီၢ်ချၢအံၤနီၤ, နဂၤတၢ်မၤလၢပမၤဒီးအကဲထီၣ်ဒုးအိၣ်ဒီးဒိၣ်ညါနီၤ, ကဲသးဒီးသုးက့သၢတၢ်လိၣ်မ့ၢ်ဂ့ၤနီၤ, အဝဲဒၣ်သုးက့ခံတၢ်လိၣ်မ့ၢ်ဂ့ၤ, အဝဲဒၣ်တၢ်လၢပမၤစၢၤန့ၢ်သ့ၣ်တဖၣ်မ့ၢ်နီၤ, ပမၤဖးန့ၢ်ညါ, နက့တၢ်တဘျီညါကဲဝဲဒၣ်ဂ့ၢ်ဂီၢ်အူနီၤ, လၢတၢ်တိစၢၤမၤစၢၤလၢ Cobra တကပၤနီၤ, အတမ့ၢ်တၢ်အီၣ်တၢ်အီဘၣ်, အမ့ၢ်ဝဲဒၣ်တၢ်လၢ အထံၣ်ယၤမူအိၣ်လီၤ. အဃိန့ၣ် ပာ်သူၣ်ပာ်သးသကိးမ့ၢ်နီၤ, လၢပ သုဆှၢစ့မ့ၢ်တဘၣ်ဘၣ်ဒီး သုဆှၢလီၤဖဲဒိးဒဲန့ၣ်အအိၣ်န့ၣ်န့ၣ်လီၤ. သရၣ်ဒိးဒဲန့ၣ်အအိၣ်န့ၣ် အဝဲကဟံးမူဒါလီၤ. ဒီးနာ်က့ဘၣ်သ့ၣ်န့ၣ် ကစၢ်မ့ၢ်ကလဲၤဆှၢလၢနီၢ်ကစၢ်ဒံး အဃိန့ၣ် ပတဲသကိးသးဝံၤလံ. အဃိလၢတၢ်ဘၣ်တၢ်ဘံၣ်တၢ်ဘၢတၢ်ဖံးတၢ်မၤဒီး အါတက့ၢ်ပတဲသကိးလၢတၢ်ဖီလာ်မးမးလီၤမ့ၢ်နီၤ, မ့ၢ်လၢတၢ်ဖီခိၣ်တကဲအီၤဒီး ပတမၤကြီဘၣ်. အဃိန့ၣ် တၢ်တဘျီညါဒုးဒီး လၢတၢ်တသ့တၢ်တဘၣ်အဖီခိၣ်ဒီး အဝဲဒၣ် ပတဲဒုးသ့ၣ်ညါလိာ်သးနီၤ, လၢကညီထံဖိကီၢ်ဖိနီၤ, တၢ်ဂၤဒုးတမ့ၢ်ဃ့ဆူၣ်မးမ့ၢ်နီၤ, သနာ်က့ဒီးမ့ၢ်တန့ၢ်ဘၣ်ဒီး ဒ်သိးဒီးတၢ်အိၣ်ဒီးပှၤအသိးဒီး ပကဘၣ် အဝဲဒၣ်သုးမုၢ်ဒိၣ်သ့ၣ်တဖၣ်န့ၣ် ကဘၣ်မၤဝဲကဲသိးဒီးတၢ်သ့တၢ်ဘၣ်အိၣ်အသိးနီၤ, မ့ၢ်ဘၣ်လဲၤကဘှဲကဘှဲဒီးလဲၤကဘှဲကဘှဲန့ၣ်, မ့ၢ်ဘၣ်လဲၤချ့ချ့ဒီးလဲၤဝံၤချ့န့ၣ်, အဃိန့ၣ် သနာ်က့ဒီး ပကပာ်သူၣ်ပာ်သးသကိးမ့ၢ်နီၤ, လၢတၢ်မၤစၢၤတခါအံၤအဖီခိၣ်န့ၣ်မ့ၢ်နီၤ, အဝဲဒၣ် ပတဲပၠးလိာ် ဒုးသ့ၣ်ညါလိာ်သးဒ်န့ၣ်လီၤ. အဃိန့ၣ် သုကပာ်သူၣ်ပာ်သး ဘၣ်မနုၤဃိန့ၣ် project အီၤဒုန့ၣ်လၢ တၢ်ပၢဆှၢတၢ်ဖံးတၢ်မၤအကျဲအီၤဒုဒီး ပတၢ်န့ၣ်အကျိၤအကျဲအါတလၢဘျီအဃိန့ၣ် ပကဘၣ်ဃုဘၣ်ဒ်လဲၣ် ပဃုတဘၣ်လၢၤဘၣ်နီၤ. ပကဘၣ်ဃုလၢ ထံဖိကီၢ်ဖိအိၣ်ဒ်လဲၣ်အီၤဒုန့ၣ် လၢထံဖိကီၢ်ဖိအဂီၢ်ဒု တၢ်ဃၢဖးဒိၣ်မးနီၤ. ပနၢ်ပၢၢ်လီၤ. တၢ်ဒုးအီၤဒုအတီအါနီၤ. ခဲကဲအီၤဒုန့ၣ် သုးမုၢ်ဒိၣ်သ့ၣ်တဖၣ်အိးထီၣ်တၢ်ဒုးမဲာ်သၣ်ခဲလၢာ်ခဲဆ့လံဘျီအဃိန့ၣ် အဝဲ ကမျၢၢ်သ့ၣ်တဖၣ်အဂီၢ်ဒုဃၢနီၤ, ဃၢဖးဒိၣ်ညါ. ကမျၢၢ်မ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, သုးဂ့ၢ်ဝီမ့ၢ်ဂ့ၤ, သုးတၢ်အီၣ်တၢ်အီမ့ၢ်ဂ့ၤ, သုးတၢ်လဲၤတၢ်က့ၤမ့ၢ်ဂ့ၤ, တၢ်လၢာ်ဘူၣ်လၢာ်စၢၤတအိၣ်ဒီဒူၣ်မးနီၤ. အဃိန့ၣ် တဂၤလၢပမၤစၢၤသ့သလးအီၤဒီး ကျဲးအုးကျဲးစၢးထဲးဂံၢ်ထဲးဘါသကိးမးနီၤ. အဃိန့ၣ် တၢ်ပာ်သးအိၣ်ဒီး မၠၣ်ဝတံၤတက့ၢ်ဒီးကမၤတုၤလၢန့ၣ်လီၤ. ဒီးတၢ်လၢသုကဘၣ်နၢ်ဟူလၢအခၣ်ဃၢၤနာ်က့ သုကနၢ်ဟူဘၣ်စ့ၢ်ကီးလီၤ. ဒီးလၢကီၢ်ကရံးလၢန့ၣ်တကပၤနာ်က့န့ၣ် ပှၤထီၣ်ဝဲဒၣ်ဒုၣ်ဒါတၢ်လီၢ်န့ၣ်တခါအံၤနီၤ. နာ်က့ခဲကဲဝဲတပာ်ဖျါဘၣ် နာ်က့ပှၤထုးလီၤဝဲဒၣ်ကဲသိးဒီး 120 ဒုးန့ၢ်ဝဲဒၣ်တခိၣ်လံမးနီၤ. အဃိန့ၣ် သုမ့ၢ်ဆီၣ်ထွဲနီၤ မၤစၢၤဆူၣ်ဆူၣ်ဒီး ဆိကမိၣ်လၢတၢ်ခဲလၢာ်ဒုးကအီၣ်မံၤလီၤနီၤ. သုတဘၣ်ကိၢ်ဘၣ်ဂီၤဘၣ်. ပှၤဟ့ၣ်လီၤသးအိၣ်လံ, ပှၤအိၣ်လၢတၢ်ဒုးပျီပူၤအိၣ်လံ, အိၣ်ဒၣ်လၢပကဘၣ်ဆီၣ်ထွဲဝဲသ့ၣ်နီၤ, ကၠီၤကဖီထီၣ်က့ၤဝဲသ့ၣ်လီၤမးနီၤ. အဃိန့ၣ်နီၤ တဲဒၣ်ဒီး နီၢ်နီၢ်ဒီး တၢ်ဆၢတကြၢးတဲဘၣ်န့ၣ် တၢ်လိၣ်လၢဘၣ်တဲအိၣ်ဒီးပတဲသကိးလိာ်သး ကဲလီၤနီၤ. အဃိန့ၣ်နီၤ အဝဲဒၣ် ယကတဲပာ်စၢၤပှဲၤလီၤ. ဒီးကဲကဲဒီးကဒုးပျးနသုဘၣ်ဃးလၢ Cobra န့ၢ်ဝဲဒၣ်ကျိသ့ၣ်တဖၣ်နီၤ, ကိး 2 မံးနံးဘျဲၣ်ဘျဲၣ်ဖိမးနီၤ. ဒီးကွၢ်န့ၢ်ပှၤတၢ်မူတကါတုၤလၢကတၢၢ်မးနီၤ, သုမ့ၢ်ကွၢ်တုၤလၢကတၢၢ်ဒီး အဝဲဒၣ်ဘၣ်သ့ၣ်လၢ ကူၣ်ပှ့ၤလၢအသုးဖိအဂီၢ် မ့ၢ်ဒၣ်စးယံၤဖိဧါ, ထံကစီၣ်ဖိဧါ, တၢ်အီၣ်တၢ်အီတစဲးတမှဲးဖိဧါ, ကန့ၢ်ဘၣ်လၢအဝဲသ့ၣ်အဂီၢ်အံၤမးနီၤ, ကဲဝဲဒၣ်တၢ်တိစၢၤမၤစၢၤတခါစ့ၢ်ကီးန့ၣ်လီၤ. အဃိန့ၣ် ကဲပကကွၢ်သကိးတၢ်မူ ခဲအံၤဒ်န့ၣ် ဖဲမ့ၢ်ပကတဲပကကွၢ်သကိးတၢ်မူနီၤ, တချုးပကွၢ်တၢ်မူဘၣ်ဒီး တၢ်ကတိၤတၢ်တစဲးဖိနီၤ, အဝဲဒၣ် ခဲခဲအံၤန့ၣ်နီၤ, လၢ ကျိုင်းတုံ မးနီၤ, ကျိုင်းတုံ တကပၤ ယဆိကမိၣ်လၢပှၤကညီဖိသ့ၣ်တဖၣ်ကသ့ၣ်ညါဝဲဒၣ် ကျိုင်းတုံ လီၤ. ဒီးမၤကၢၤအီၤဒ်န့ၣ် ကဲသမူယတဲဝဲန့ၣ်ကျိဖးဒိၣ်တခါန့ၣ် ကဲဝဲ ကျိုင်းတုံ တၢ်လီၢ်လီၤမးနီၤ, မၤကၢၤန့ၣ် ပှၤထီၣ်ဟံးန့ၢ်ဝဲဒၣ်န့ၢ်လံမးနီၤ, ဗျူဟာကုန်း န့ၣ် ကဲဝဲဒၣ်ပှၤ confirm န့ၢ်လံ, ဝံၤလံ, ထီၣ်ဟံးန့ၢ်န့ၢ်လံ, တၢ်စုကဝဲၤအီၤဒ်န့ၣ် ကဖျါလၢခံအီၤဒ်ဒီး ပကကွၢ်သကိးသုနီၤ, လၢ တၢ်မၤဝဲဒၣ်ဒုၣ်ဒါတၢ်ဂ့ၢ်တၢ်ကျိၤတခါအဖီခိၣ်န့ၣ် နီၢ်နီၢ်လၢမဟါကၢၤလံနီၤ, ပှၤန့ၢ်လံ သနာ်က့အီၤဒ်န့ၣ် ခီဖျိလၢတၢ်အိၣ်သးနီၤ, တၢ်ကစဲးဝဲဒၣ်တၢ်လီၢ်တၢ်ကျဲ မ့ၢ်ဂ့ၤ တၢ်ကထၢကျိကျၢဝါမ့ၢ်ဂ့ၤမးနီၤ, အဝဲဒၣ် ပှၤတပာ်ဖျါဘၣ်, ဘၣ်မနုၤလဲၣ် တၢ်တခါလၢနမ့ၢ်ပာ်ဖျါဒ်န့ၣ် အကဲဝဲဒၣ်ဒုၣ်ဒါ အဝဲဒၣ်ကသ့ၣ်ခါမ့ၢ်လီၤန့ၣ် အဝဲသ့ၣ်န့ၣ် ဟဲလီၤ ဟဲလီၤလၢကျိလၢဝါနီၤ, ခီဖျိလၢသုးမုၢ်ဒိၣ်သ့ၣ်တဖၣ်န့ၣ် တဲဝဲဒ်န့ၣ်အဃိန့ၣ် ပာ်ဆိဘၣ်စၢၤ အိၣ်ဆိဘၣ်စၢၤ ဒ်သိးဒီးကဘီယူၤသုထဲတဂ့ၤအဂီၢ်နီၤ, ဘၣ်မနုၤလဲၣ်န့ၣ် ပှၤတဆၢန့ၣ် တၢ်မ့ၢ်ဖျါန့ၣ် အဝဲသ့ၣ်မ့ၢ်ဘၣ်ဒိအကသ့ၣ်ခါန့ၣ် အတၢ်ဆါကတြၢၤလီၤ, ဆါကတြၢၤန့ၣ် အဝဲသ့ၣ်ဟဲခးလီၤလၢ သုးမုၢ်ဒိၣ်လိၤလိၤမး အဝဲခးဃုာ်လၢကမျၢၢ်ကမျၢၢ်လၢကၠီပျီ, ကတဲလၢအဝဲဒၣ် ဒုၣ်ဒါကဘီယူၤကဟဲဒီး အဝဲဟဲနီၢ်ကီၢ်နီၤ, ခဲခဲန့ၣ် ဟဲလီၤလံလီၤ, လၢကၠဲၣ်ဒိၣ်တက့ၢ်န့ၣ် ခးလီၤတၢ်လံနီၤ, ခးလီၤရုၢ်လီၤ, အဖၢမုၢ်လီၤ, ခဲခဲလီၤ ဒုးသ့ၣ်ညါသုအါထီၣ်တစဲးဖိ ကၠီဖံလံ, အဃိန့ၣ်နီၤ နာ်က့ဒုးသုးမုၢ်ဒိၣ်ဒုးမၤအါဂ့ၤဂ့ၤလံ, ကဲသးတဲမ့ၢ်ကသုန့ၣ် ပလိၣ်ဝဲဒၣ်တၢ်တိစၢၤမၤစၢၤနီၤ, စ့ယိၤခံကလီၢ်နီၤ, လိၣ်ဘၣ်သၢကလီၢ်ညါ နာ်က့န့ၣ် မ့ၢ်န့ၢ်ထဲခံကလီၢ်ဒုးဂ့ၤလီၤမးနီၤ, အဃိန့ၣ် နာ်က့ထဲဂံၢ်ထဲဘါသကိးနီၤ, မ့ၢ်တဘၣ်မ့ၢ်ဂ့ၤ ခံဘၣ်မ့ၢ်ဂ့ၤ ကွၢ်လၢသုမၤန့ၢ်လီၤနီၤ, အဃိန့ၣ်တၢ်လိၣ်ဒိၣ်မး 60 မရှိရင် ဖာတစ်ခုသက်သက်လုပ်လိုက်။ သုတဘျီညါအံၤဒ် အိၣ်တၢ်စံၣ်လၢမး စီအ့န့ၣ် သုးခိၣ်လဲၤလဲၤတခါ တၢ်ဖိဒိၣ်ယကနၣ်ဘၣ်ဒီး လၢပကွဲးန့ၣ်သံန့ၣ်ခါက့ၤ ပာ်တ့ၢ်ဃာ်ဝဲနီၤနီၤ, အဘံၣ်တၢ်န့ၣ်မး ကျိဒု ကျိတစှၤဘၣ် ဒီဒူၣ်ဒီထၢန့ၣ်ဝဲအံၤဒ် တၢ်ပၢၢ်ဆၢဝဲအံၤဒ် 355 အတခါအံၤ တၢ်ခိၣ်အံၤကနါဒၣ်ဝဲ 40 ကွံာ် အဝဲခါမ့ၢ်အူလၢ်တခါအံၤ ယိယိလီၤ မံမံ ကိလိတမ့ၢ်ဘၣ် အဝဲပှၤခါခုဒီးမ့ၢ်အူန့ၣ် သၢလါဒ်သၢခိၣ်န့ၣ် တၢ်ခဲအံၤဒံးဝဲ နီၢ်ပှဲၤနီၤဒ်နီၤ. တၢ်တကူဒ်အိၣ်တၢ်လၢအခီၣ်, တကူဒ်အိၣ်လၢအမိၢ်ပှဲၤ, ခံလွံၢ်ဃုနွံ, အဲၣ်ဒိးဝဲလံဘၣ်, အိၣ်လၢန့ၣ်ကံ, ဒီဒူၣ်ဒီထၢ အဝဲမၤကျိချံသ့တၢ်လဲၣ်လဲၣ်. မဲာ်ပိာ်မး, မဲာ်ပိာ်ဒီဒူၣ်, မဲာ်ပိာ်တဲမး.